ပစံးဘျုးကစၢ်ယွၤ လၢပာ်မူဒံးပဝဲသ့ၣ်တဖၣ်အဃိ ပအိၣ်မူဘၣ် လၢအဝဲဒၣ်အတၢ်ဘျုးတၢ်ဖှိၣ်န့ၣ် ပအၢၣ်လီၤပဝဲဒၣ်ဒူဒူလီၤ. မုၢ်တနံၤညါအံၤ မ့မ့ၢ်ဝဲဒၣ် မုၢ်နံၤခံကတၢၢ်လၢပဂီၢ် မ်ပကမ့ၢ်ပှၤသ့ၣ်တဖၣ်လၢအိၣ်မူ လၢတၢ်သးမံ ခီဖျိလၢပမၤတၢ်ဘၣ်ကစၢ်ယွၤအသးန့ၣ်တက့ၢ်. တဂီၤညါအံၤ ပဆၢဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်ဖံမ့ၢ်ဂ့ၤ, လၢတၢ်လီၢ်အါပူၤအါတီၤမ့ၢ်ဂ့ၤ, ကစၢ်ယွၤမ့ၢ်ယွၤတဂၤဃီ လၢအထံၣ်ပှၤ ဒီးနၢ်ဟူပှၤအဃိန့ၣ် မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ လၢပှၤကိးကလုာ်ဒဲးန့ၣ်တက့ၢ်. တနံၤညါအံၤ ပအဲၣ်ဒိးမၤလိဝဲဒၣ်ကစၢ်ယွၤအကလုၢ်ကထါဒ်ပပုၢ်သရၣ် အဝဲဒၣ်ဖးထီၣ်ဝဲဒၣ် လၢအမ့ၢ်ဝဲဒၣ် စီၤဒၤဝံး အဝဲဒၣ်ဖဲအကဲထီၣ်ဒၣ်စီၤပၤသီသီန့ၣ် တၢ်လီၤဆီတခါ အဝဲဒၣ်အိၣ်အလီၢ်န့ၣ် သုးဝဲဒၣ်ကစၢ်ယွၤဆူအအိၣ်န့ၣ်လီၤ. တၢ်လၢယအဲၣ်ဒိးမၤလိဒီးတနံၤအံၤ တၢ်လၢကစၢ်ယွၤသိၣ်လိယၤန့ၣ် မ့ၢ်ဂ့ၤတၢ်စံၣ်တဲၤတဲလီၤ ယကတဲာ်ကတီၤသးကယံာ်ဒၣ်ဆံးအမံးနံး 20 ဒီးဝံၤလီၤ. စီၤတၢ်လၢဟဲလၢကစၢ်ယွၤန့ၣ် တလိၣ်လၢပဆိကမိၣ်လၢဒၣ်တၢ်ရီၣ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 ် အဃိသတးန့ၣ် ယနာ်သပှၢ်ကတၢၢ်လၢ တနံၤအံၤပဝဲသ့ၣ်ကိးဂၤဒဲး ပကဟံးန့ၢ်သကိး တၢ်ဂံၢ်တၢ်ဘါ ခီဖျိကစၢ်ယွၤအကလုၢ်ကထါ တၢ်တဂီၤညါအံၤ ပကမၤလိသကိးတၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဒၣ် စိာ်ယ့ၣ်ၡူးအမံၤလၢသုသိး, စိာ်ယ့ၣ်ၡူးအမံၤလၢသုသိး. ပမ့ၢ်ကွၢ်ဝဲဒၣ်အခဲအံၤ လၢပတၢ်အိၣ်သး ပှၤစ့ဝဲဒၣ် motorcycle သ့ၣ်တဖၣ်, ပှၤစ့ဝဲဒၣ်သိလ့ၣ်သ့ၣ်တဖၣ်, စ့ဝဲဒၣ် license, စ့ဝဲဒၣ် wheel tax, စ့ဝဲဒၣ် owner book, စ့ဝဲဒၣ်ခိၣ်ဖလီၢ် အဃိသတးတၢ်စ့ဝဲတခဲလၢာ်အဃိ ပဝဲသ့ၣ်တဖၣ်လၢပဟး ပဘၣ်ကတဲာ်ကတီၤသးဒီးပဘၣ်စိာ်ဝဲဒၣ် ကယဲၢ်မ့ၢ်လံာ်လၢအဘၣ်ဃးဒီး တၢ်လၢအစ့ပှၤသ့ၣ်တဖၣ်အံၤန့ၣ်လီၤ. ယသ့ၣ်နီၣ်ထီၣ်က့ၤတဘျီ ပှၤဖီၣ်ယ cycle မ့ၢ်အဂ့ၢ်ဒ်လဲၣ်, ယလဲၤဆှၢဒၣ်အပုၢ်သရၣ်န့ၣ်ကညီ လၢသိလ့ၣ်ဂ့ၢ် ယဟ့ၣ်အီၤခိၣ်ဖျီၣ် ယတဲဖျီဒီး ဒီးအဝဲဒၣ်ကတိၤကတိၤတၢ်ဒီးယၤ ဒီးမ့ၢ်သးပ့ၤနီၣ်ဖျီၣ်ဝဲဒီး လဲၤတုၤလၢမံပှၢ် လၢအံၤခီအမဲာ်ညါဖဲန့ၣ်န့ၣ် ပှၤဖီၣ်ယၤ ပှၤတဲ ယတဲဘၣ်ဖဲလိာ်ဖးနၤလဲၣ် တဲအနးအီၤတယၤ cycle အိၣ်ထီၣ်မဆါ ယကွၢ်လီၤမ့ၢ်စ့ဃဲသရၣ်န့ၣ်ကညီ စိာ်ဃာ်ဒၣ်ခိၣ်ဖျီၣ်တဖျၢၣ်လၢအကပၤ ဘၣ်ဟ့ၣ်ဝဲဒၣ်ဖဲန့ၣ် ဘၣ်လဲၤအိၣ် ဘၣ်ဟ့ၣ်ဝဲဒၣ်ဖဲန့ၣ် 3000 3000 ဘျဲၣ် မ့မ့ၢ်ခံ 3000 တကးဘၣ်. ဒီးယသ့ၣ်နီၣ်ဒံးသရၣ်တဂၤ အဝဲဒၣ်လဲၤဝဲဒၣ်ဒီးအမါဟးဒီးအမါဒီးဟ့ၣ်ဝဲဒၣ်အမါခိၣ်ဖျီၣ်န့ၣ် အမါန့ၣ်တမ့ၢ်ဖျီၣ်န့ၣ်ယၤခိၣ်ဖျီၣ်ဒီးအပိာ်မုၣ်စိၤကမ့ၢ်တၢ်အကီထိဂၤဒၣ် stone ဖဲစိၤ အဝဲပာ်ဝဲဒၣ်လၢအက့ၤဒံၣ်အလိၤ ပာ်ဝဲဒၣ်ခိၣ်ဖျီၣ်လၢအက့ၤဒံၣ်အလိၤဘျီန့ၣ် လဲၤဘျီန့ၣ် မီၣ်တီၢ်ပံၤကဲဖီၣ် မီၣ်တီၢ်ပံၤကဲဖီၣ်ဘျီ အဝဲဒၣ်သးဒိၣ်တၢ် တဲဒၣ်ခိၣ်ဖျီၣ်န့ၣ် အဝဲတဘၣ်ပာ်ဖံဘၣ် အဝဲတဘၣ်ဖျီၣ်ဖံဘၣ် အဝဲဖျီၣ်လၢအခိၣ် နတသ့ၣ်ညါဧါ. စီၤတနံၤညါအံၤန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်ကိးဂၤဒဲး စီၤဒၤဝံး မ့ၢ်စီၤပၤတဂၤလၢ ပကြၢးဟံးန့ၢ်တၢ်မၤလိလီၤ. အဝဲဒၣ်ကဲထီၣ်စီၤပၤတဘျီဃီန့ၣ် နမ့ၢ်ထိၣ်သတြီၤကွၢ်ဒီးစီၤပၤစီၤစီလူးန့ၣ် စီၤပၤစီၤစီလူးကဲထီၣ်စီၤပၤအခါ မးတစဲးဝံၤစါ တလါစီဆှံဘၣ်. တလါစီဆှံအိၣ်ဖဲလဲၣ်လၢနဖးတဘၣ်. ဘၣ်ဆၣ်တုၤစီၤဒၤဝံးကဲထီၣ်စီၤပၤတဘျီဃီန့ၣ် အဝဲဒၣ်ကတဲာ်ကတီၤထီၣ်ဝဲဒၣ်အသုးမုၢ်သံၣ်ဘိသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲ 2 ၡမူၤအ့လး 6 ဖဲန့ၣ် ပှၤသံၣ်ဘိ 3000 ဒီးအဝဲလဲၤဟံးက့ၤဝဲဒၣ်တလါစီဆှံ လဲၤဟံးက့ၤတလါစီဆှံဒၣ်လဲာ်န့ၣ် ခီဖျိလၢစီၤအူစၢ် စီၤအ့စၢ်ယူာ်ထီၣ်အစုနီၤ လၢနၤကိၣ်အတြဲၤ လၢစီၤအူစၢ်ယူာ်ထီၣ်အစုဖဲန့ၣ်န့ၣ် ခီဖျိလၢတလါစီဆှံဟူထီၣ်ဒီးအဝဲဒၣ် သးကဖီၣ်ဂၢၢ်ဃာ်ဝဲဖဲန့ၣ်အဆၢကတီၢ်န့ၣ် အဝဲဒၣ်ယွၤစံၣ်ညီၣ်ဒီးအဝဲဒၣ်သံဖဲန့ၣ် စီၤဒၤဝံးပာ်ဃာ်ဝဲဒၣ်တလါစီဆှံ လၢစီၤအိဘ့းအ့ဒိၣ်အဟံၣ် ဒီးတုၤစီၤအိဘ့းအ့ဒိၣ်အဟံၣ်တလါစီဆှံတုၤဝဲဒၣ်န့ၣ် စီၤအိဘ့းအ့ဒိၣ်ကစၢ်ယွၤဆိၣ်ဂ့ၤအီၤဖဲန့ၣ် စီၤဒၤဝံးနၢ်ဟူန့ၣ် အဝဲဒၣ်ကတဲာ်ကတီၤက့ၤဒီးအသးသီတဘျီ ဒီးလဲၤဟံးက့ၤဝဲဒၣ် တလါစီဆှံတုၤဟဲက့ၤတုၤဝဲဒၣ်လၢအဝဲဒၣ်အဝ့ၢ် စံးထီၣ်ပတြၢၤယွၤ ဘ့ၣ်လီၤစီၤပၤအကူအသိး ဒီးကၤထီၣ်ဝဲဒၣ်ပှၤသးဝံၣ်တၢ် ကၤထီၣ်ဝဲဒၣ်ပှၤသးဝံၣ်တၢ်အီကံသ့ၣ်တဖၣ် ဟဲက့ၤဂဲၤကလံၣ်ပာ်ကဝဲၤတုၤဒၣ်လဲာ်လၢ အမါဒၣ်လဲာ်ဆိကမိၣ်ဆံးအီၤလၢနမ့ၢ်စီၤပၤဘၣ်မနုၤအဃိနမၤသးအလၤကပီၤတအိၣ်ဒ်လဲၣ်. အဃိန့ၣ် တနံၤညါအံၤ စီၤဒၤဝံး အိၣ်အလီၢ် တုၤအလီၢ် စိာ်ဝဲဒၣ် ယွၤအမံၤန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပအဲၣ်ဒိးမၤလိသကိး လၢစိာ်ယ့ၣ်ၡူး အမံၤလၢသုသိးအဖီလာ်အံၤန့ၣ် ပအဲၣ်ဒိးမၤလိသကိးတၢ်ဂ့ၢ်သၢထံၣ် လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ, ဒီးယနာ်စ့ၢ်ကီးလၢမ့ၢ်တၢ်ဂံၢ်တၢ်ဘါလၢယဂီၢ်အသိးန့ၣ် ကမ့ၢ်စ့ၢ်ကီးလၢပှၤကိးဂၤဒဲး လၢကစၢ်ယွၤအတၢ်ကတိၤအံၤန့ၣ်လီၤ. တၢ်ဂ့ၢ်တၢတထံၣ်လၢအမ့ၢ်ဒၣ် စိၤယ့ၣ်ၡူးအမံၤ လၢတၢ်မၤကွၢ်ကတီၤလီၤ. စိၤယ့ၣ်ၡူးအမံၤ လၢတၢ်မၤကွၢ်ကတီၤလီၤ. ပှၤကညီန့ၣ် တအိၣ်မူဘၣ်အနံၣ် 100 ဘု, ဘၣ်ဆၣ်တၢ်ကွၢ်ဆၢၣ်မဲာ် အိၣ်ဝဲဒၣ်အမျိုးလၢအကထိလၢအကယၤသ့ၣ်တဖၣ်အံၤ ကိးမုၢ်နံၤဒဲး လၢတနံၤဘၣ်တနံၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ် 1 မိၤၡ့ အဆၢဒိၣ် 39 ဖဲန့ၣ် ပကထံၣ်ဘၣ်ဝဲဒၣ်တၢ်မၤအသး လၢတၢ်လ့ပစီန့ၣ် အိၣ်ဒီးပဝဲသ့ၣ်တဖၣ်ဒ်လဲၣ်န့ၣ် လံာ်စီဆှံပာ်ဖျါဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ် ယကဖးဒ်လံာ်စီဆှံတဲဝဲဒၣ်အသိးန့ၣ်လီၤ. 1 မိၤၡ့ 39 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, ဒီးပမ့ၢ်ကွၢ်ဒၣ်ဖဲ 1 မိၤၡ့ 39:10 တုၤလၢ 12 န့ၣ်, ဒီးတၢ်မၤအသးလၢဖဲအကတီၢ်, တၢ်မၤအသးဖဲအကတိၤတၢ်ဒီးစီၤယိၤသးတနံၤဘၣ်တနံၤဒီး, မံလၢအဃၢၤမ့ၢ်ဂ့ၤ, အိၣ်ဒီးအီၤမ့ၢ်ဂ့ၤ, တကနၣ်ဘၣ်အကလုၢ်ဘၣ်. ဒီးတၢ်မၤအသးလၢဖဲအကတီၢ်န့ၣ်ဃၣ်ဃၣ်, စီၤယိၤသးလဲၤနုာ်လၢဟံၣ်ပူၤဒ်သိးအကမၤတၢ်မၤ, ဒီးပှၤဟံၣ်ဖိပိာ်ခွါတအိၣ်ဘၣ်လၢဟံၣ်ပူၤနီတဂၤဘၣ်. ဒီးအဝဲဒၣ်ဖီၣ်န့ၢ်အီၤလၢအယၣ်ဒီးစံးဝဲဒၣ်, မံဃုာ်ဒီးယၤတက့ၢ်. ဒီးလဲၤသဒၣ်အယၣ်လၢအစုပူၤဒီးဃ့ၢ်ဝဲ, ဒီးဟးထီၣ်ဆူခိလီၤ. တနံၤဘၣ်တနံၤ, လံာ်စီဆှံတဲဝဲဒၣ်, တနံၤဘၣ်တနံၤ, မံဝဲဒၣ်လၢအဃၢၤ, အိၣ်ဝဲဒၣ်လၢအသိး, အခီပညီန့ၣ် တနံၤအံၤတၢ်လ့ပစီ, ဒီးတၢ်ကွၢ်ဆၢၣ်မဲာ်န့ၣ် အိၣ်ဝဲဒၣ်လၢတၢ်လီၢ်ကိးပူၤဒဲးကိးမုၢ်နံၤ အိၣ်လၢနကပၤ, အိၣ်လၢနသိးလီၤ. ဒ်သိးပမ့ၢ်ကွၢ်စီၤယိၤသးအတၢ်အိၣ်မူန့ၣ် အဃိန့ၣ် ပကထံၣ်ဘၣ်ဒၣ် တၢ်သ့ၣ်တဖၣ်အံၤ နဟးဆှဲးအီၤတသ့ဘၣ်. အိၣ်ဒၣ်လၢနသိးလီၤ. နမ့တမ့ၢ်ပှၤလၢအစိာ်ဝဲဒၣ်ယ့ၣ်ၡူးအမံၤ, ဒ်စီၤယိၤသးစံးဝဲဒၣ်ဒ်လဲၣ်, ဖဲအဆၢဖိ 9 န့ၣ်တဲလဲၣ်, ယကမၤတၢ်အၢတၢ်သီအဒိၣ်အယိာ်တမံၤဒီး မၤကမၣ်ဘၣ်ယွၤဒ်လဲၣ်. ပှၤအံၤစိာ်ဝဲဒၣ်ယွၤအမံၤ. ယသ့ၣ်နီၣ်ထီၣ် ဖဲယၤဒီး ဖဲန့ၣ်အခါ ယသရၣ်မုၣ် ပှၤ engage ဝဲဝံၤလံ, ပှၤ engage ဝဲဝံၤဒီး အဝဲဒၣ်ဟဲဝဲဒၣ်ဆူယိၤ ဟဲတဂၤလီၤ. ဟဲတဂၤဘျီန့ၣ် အဝဲဒၣ် ကဟဲဒ်ကဟဲဒၣ်တသီ, တသီကမံဒၣ်တနၤလီၤ. ဖဲန့ၣ်န့ၣ် ယသ့ၣ်နီၣ်ထီၣ်ဒ် ဟဲဝဲဒၣ်လၢယအိၣ် ယအိၣ်ဒီးဟံၣ်တဂၤလီၤန့ၣ် ဒီးယကွၢ်, ယတဲဃာ်သရၣ်ဒိၣ်, သရၣ်ဒိၣ်ဒီးဟံၣ်ဖိဃီဖိန့ၣ်, တနၤညါယကတဲမၢသရၣ်မုၣ်ဟဲမံလၢနဟံၣ်လီၤ. ဒီးပကတိၤကတိၤတၢ်ဒီးမနၤခီ ဆံတနၣ်ရံၣ်ဒိလီၤ တဲသးလဲၤတဘူၣ်လၢၤဘၣ်, သးကမံလီၤဖံလီၤ ဟ့ၣ်, နမံဖံဒုတဖျဲးဘၣ်လဲၣ်, ပှၤ engage ပှၤဒုဝံၤလံ နာ်က့လီၤဟံၣ်တဖျၢၣ်ဃီပူၤ, ပမံခံဂၤယတစ့ဆါလီၤသးဧၢ, တဲဒၣ်ခးဃာ်သီၣ်န့ၣ်, တၢ်လၢသီၣ်နာ်က့လီၤတုၤနသးန့ၣ် နပၢၤအီၤမ့ၢ်တန့ၢ်သီၣ်နာ်က့တခၢၣ်ဘၣ်. အဃိသတးန့ၣ် ယကွၢ်ဆံတနၣ်ရံၣ်ယမၢလဲၤ ဘျီအဝဲဒၣ်တဲသးလဲၤတဘူၣ်လီၤ လီၢ်ခံဘျီမတၤဘၣ်လဲၤလဲၤ ယဘၣ်လဲၤ, ယလဲၤမံလၢသရၣ်ဒိၣ်ယိၤသးအဟံၣ် ဂီၤခီ 4 နၣ်ရံၣ် မးယဟဲက့ၤဒီးပဘၣ်က့ၤတၢ်ပြဲ, တၢ်လ့ပစီ, အဝဲဒၣ် နအိၣ်တၢ်တၢ်ဒီးတဘူၣ်ဘၣ်, ဟံၣ်တဖျၢၣ်ပူၤနအိၣ်ခံဂၤ နကမ့ၢ်မဆါတၢ်အိၣ်ဖှိၣ်သရၣ်တကးဘၣ် စဒီးအိၣ်ဒၣ်တၢ်တခါလၢၤဘၣ်မလဲၣ်, ပဝဲသ့ၣ်တဖၣ် ပဘၣ်ပလီၢ်ပသး, ဒီးပဘၣ်ဒီသဒၢပသးလီၤ. တၢ်လၢလီၢ်မံကဆှီန့ၣ် ဘၣ်ဆိၣ်ဂ့ၤဒိၣ်မးလီၤ. အဃိန့ၣ် ပထံၣ်ဘၣ်လၢပဝဲသ့ၣ်တဖၣ်ပဘၣ်ဆိၣ်ဂ့ၤ, ဒီးပှၤကိးဂၤဒဲးဒုးဘၣ်ဆိၣ်ဂ့ၤလီၤ. ဘၣ်ဆၣ်တၢ်လၢယအဲၣ်ဒိးတဲတနံၤအံၤ ပဝဲကိးဒံနီၢ်ဂၤဒဲး လီၤဆီဒၣ်တၢ်သူၣ်စၢ်သးဘီၣ်သ့ၣ်တဖၣ်အံၤ, လီၢ်မံကဆှီ မ့ၢ်တၢ်တခါလၢအရ့ဒိၣ်ဒိၣ်မး, တၢ်လ့ပစီစီၤယိၤသး ဘၣ်ဂဲၤဆၢထၢၣ်ဃ့ၢ်လီၤ. ဘၣ်ဟးကပၤကွံာ်အသးလီၤ. ကစၢ်ခရံာ်ဒၣ်လဲာ် ဘၣ်နီၢ်ဟီထီၣ်ကွံာ်ဝဲဒၣ်န့ၣ်လီၤ. အဃိသတးလဲၤသကိးတၢ်, အဝဲဒၣ်အိၣ်လၢနကပၤလီၤ. ဘၣ်ဆၣ်မ့တမ့ၢ်လၢနစိာ်ဝဲဒၣ် ယ့ၣ်ၡူးဒုး နမၤအီၤတနၢၤဘၣ်. အဂ့ၢ်ဒ်လဲၣ်, နဂံၢ်နဘါစၢ်ဒၣ်ထီဘိတဘိယူၢ်ဃီလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ, အဃိစီၤယိၤသးမၤနၢၤအီၤသ့ဒၣ်လၢတၢ်မနုၤလဲၣ်, ဟးဆှဲးဝဲဒၣ် တၢ်လ့ပစီလၢအိၣ်ဝဲဒၣ်လၢအဃၢၤလၢတနံၤဘၣ်တနံၤ လၢအဘၣ်ဃးဒီးတၢ်လ့ပစီအံၤန့ၣ်လီၤ. တၢ်ဂ့ၢ်ခံခါတခါ လၢပအဲၣ်ဒိးဟံးန့ၢ်ဝဲဒၣ် စိၤယ့ၣ်ၡူးအမံၤလၢ ပတၢ်မၤကွၢ်ကတီၢ်န့ၣ် ခံခါတခါလၢယမၤန့ၢ်တၢ်မၤလိန့ၣ် ပကကွၢ်ဝဲဒၣ်ဖဲ 1 ၡမူၤအ့လး အဆၢဒိၣ် 17 အဆၢဖိ 16 န့ၣ် ပကထံၣ်ဘၣ်ဝဲဒၣ် 1 ၡမူၤအ့လးအဆၢဒိၣ် 17 အဆၢဖိ 16 ဘ့ၣ်န့ၣ် အအံၤစ့ၢ်ကီးမ့ၢ်ဝဲဒၣ်တၢ်မၤကွၢ်လီၤ. ပကထံၣ်ဘၣ်ဝဲဒၣ်ဖဲ ဒီးပှၤဖလံၡါသးဖိတဂၤန့ၣ် သုးဘူးအသးလၢမုၢ်ဂီၤတဘျီ, ဒီးမုၢ်ဟါတဘျီ, အံၤ တၢ်လ့ပစီန့ၣ် တမ့ၢ်ထဲမုၢ်ဆါခီဘၣ်နီၤ, မုၢ်နၤခီ, မုၢ်ဂီၤတဘျီ, မုၢ်ဟါတဘျီ အဝဲဒၣ်ဟဲဝဲဒၣ်လၢအံၣ်စရ့လးသ့ၣ်တဖၣ်အမဲာ်ညါဒီး ဘိးဘၣ်သ့ၣ်ညါဝဲဒၣ် လၢပှၤလၢအဝဲကဒုးတၢ်ဒီးအီၤန့ၣ်လီၤ. အဃိတနံၤညါအံၤန့ၣ် တၢ်လ့ပစီန့ၣ် မ့ၢ်တၢ်တခါလၢအတာ်တၢ်ဒီးနၤ ဒိၣ်န့ၢ်နၤ စီၤဒၤဝံးဒီးစီၤကၤလံယါန့ၣ် နထိၣ်သတြီၤအီၤဒ်လဲၣ်မးတသ့ဘၣ် ဒိၣ်န့ၢ်နၤအဆးတဖၣ်အဆးလီၤ. ဘၣ်ဆၣ်တနံၤအံၤတၢ်လၢစီၤဒၤဝံးမၤနၢၤဝဲဒၣ်တၢ်လ့ပစီအံၤန့ၣ် တဲဒၣ်မနုၤလဲၣ်, နဟဲလၢယအိၣ်လၢဘီဒီးနးဒီးတၢ်စုကဝဲၤသ့ၣ်တဖၣ်လီၤ. ယဟဲလၢနအိၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤလီၤ. ယကဒီးတဲာ်နကိာ်, ဒီးလၢအံၣ်စရ့လးအပူၤန့ၣ် ယွၤအိၣ်ဝဲဒၣ်တဂၤလၢအုၣ်က့ၤခီၣ်က့ၤပှၤသ့လီၤ. အအံၤမ့ၢ်ဝဲဒၣ်တနံၤအံၤတၢ်မၤနၢၤဝဲဒၣ်တၢ်လ့ပစီ ပှၤလၢအစိာ်ဝဲဒၣ်ယ့ၣ်ၡူးအမံၤသ့ၣ်တဖၣ် တၢ်ကွၢ်ဆၢၣ်မဲာ်အိၣ်လၢတၢ်ဆူးတၢ်ဆါမ့ၢ်ဂ့ၤ, တၢ်ကွၢ်ဆၢၣ်မဲာ်အိၣ်လၢတၢ်မၤပျံၤမၤဖုးမ့ၢ်ဂ့ၤ, တၢ်ကွၢ်ဆၢၣ်မဲာ်အိၣ်လၢတၢ်လ့ပစီလၢသွံၣ်လၢထံမ့ၢ်ဂ့ၤ, တနံၤအံၤပှၤလၢအစိာ်ဝဲဒၣ်ယ့ၣ်ၡူးအမံၤ လၢတၢ်မၤကွၢ်ကတီၤသ့ၣ်တဖၣ်အံၤဒုး တဃၣ်ကွံာ်အသးနီတဂၤဘၣ်. အဂ့ၢ်ဒ်လဲၣ် ပကစၢ်ယွၤမ့ၢ်ကစၢ်ယွၤတဂၤလၢ လဲၤတၢ်လၢပမဲာ်ညါဒ်ပှၤကွၢ်သိဆှၢဝဲဒၣ်အသိး, ဒီးမတၤမးဂုာ်န့ၢ်ပှၤလၢအစုပူၤတသ့ဘၣ်အဃိန့ၣ်လီၤ. တၢ်နီၤဖးခံထံၣ်တထံၣ် လၢပကဟံးန့ၢ်သကိး သးတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် စိာ်ယ့ၣ်ၡူးအမံၤလၢတၢ်ဖံးတၢ်မၤ စိာ်ယ့ၣ်ၡူးအမံၤလၢတၢ်ဖံးတၢ်မၤ, ပှၤကိးဂၤဒဲးန့ၣ် ပမ့ၢ်ကွၢ်ဒၣ် 1 ကရံၣ်သူး အဆၢဒိၣ် 10 အဆၢဖိ 31 န့ၣ် တဲဝဲဒၣ်ဒ်လဲၣ်, ဖဲမၤတၢ်သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ် ကယဲၢ်တၢ်လၢသုမၤအီၤတမံၤလၢ်လၢ်န့ၣ် မၤအီၤလၢယွၤအလၤကပီၤအဂီၢ်. အခဲအံၤ ပဝဲသ့ၣ်တဖၣ် တၢ်လၢပမၤအီၤန့ၣ် ဒ်သိးတနံၤညါအံၤစိၤ line တအိၣ်လၢၤ, line တအိၣ်န့ၣ် ပသးခုအဂ့ၢ်ဒ်လဲၣ်. ဘၣ်တမ့ၢ်ပဘါဝဲဒၣ် line န့ၣ်, ပဘါဒၣ်ကစၢ်ယွၤလီၤ. ကစၢ်အကလုၢ်ကထါမ့ၢ်တၢ်လၢအဆီတလဲပှၤထီဘိန့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤတၢ်ကွဲးအိၣ်တခါ တဲဒၣ်ပှၤဆါတၢ်ပှ့ၤတၢ် ကုန်သည် တဂၤဒ် အဝဲဒၣ်ဂီၤခီဘၣ်လၢတၢ်သရၣ်တဂၤလဲၤအိၣ်သကိးအီၤန့ၣ်, တဲဒၣ်သရၣ်ဧၢ ဘါထုကဖၣ်တနံၤအံၤ ယအဲၣ်ဒိးအိးထီၣ်ဝဲဒၣ် ဆိုင် အသီ ဖးဒိၣ်တဖျၢၣ်လီၤ. သရၣ်ပာ်စီဆှံအီၤဘါထုကဖၣ်ဝံၤန့ၣ် အဝဲဒၣ်ဆါဝဲဒၣ် ငါးခြောက် န့ၣ်, ငါးခြောက် သ့ၣ်တဖၣ်န့ၣ် ဟးဖှံဝဲဒၣ်လၢထံ, ဘျီသရၣ်ကွၢ်အံၤ ဒီပုၢ်ဝဲၢ်ဧၢ, နမၤဒ်လဲၣ်. တဲသရၣ်ဧၢ ပမ့ၢ်မၤဒ်မးအမျးအိၣ်လီၤ. ဆိဒီးတနံၤညါအံၤ နဘါဒ်ဘါတကျိၤ, နဟးမၤဒ်တကျိၤဒ် ယဆိကမိၣ်တမ့ၢ်တၢ်တခါလၢအဘၣ်ကစၢ်ယွၤအသးလၢနတၢ်ဖံးတၢ်မၤအံၤ ကကဲထီၣ်တၢ်လၤကပီၤဘၣ်. အဃိတဘျီဘျီယက့ၤဆိကမိၣ်က့ၤ ပဝဲသ့ၣ်တဖၣ်ပဘူၣ်ယွၤဘါယွၤ ဒ်သိးအမိၢ်ဆိၣ်အဝဲဒၣ်ဒ့ဒၣ်တနံၤတနံၤ, ဘၣ်သ့ၣ်သ့ၣ်ပှၤတသ့ထံၣ်ဘၣ်, ပဝဲလၢအိၣ်လၢတၢ်မဲာ်ညါဖဲပှၤကထံၣ်ဒံး, ဘၣ်ဆၣ်အဝဲဒ့အဂ့ၤကတၢၢ် အအံၤမ့ၢ်လၢတၢ်ကွၢ်တၢ်လၢကစၢ်ယွၤအအိၣ်လီၤ. ပပုၢ်ဒ့မုၣ်အ့စၣ်ဒံၣ် အဝဲဒၣ်ထံစဲးမတၤမးတထံၣ်အီၤဘၣ်. ဘၣ်ဆၣ်တနံၤအံၤတၢ်လၢအဝဲမၤန့ၣ်တမ့ၢ်လၢပှၤကညီအဂီၢ်ဘၣ်. ဒ်သိးယဲယဒိတၢ်အဂီၢ်စ့ၢ် မတၤသးကထံၣ်နၤလဲၣ် နဒိတၢ်အဂီၢ်, ဘၣ်ဆၣ်သးခုလၢပမၤဘၣ်တၢ်အဃိန့ၣ်လီၤ. တဘျီန့ၣ်ပှၤထူးပှၤတီၤတဂၤ အဝဲဒၣ်သးကဘှီထီၣ်ဒၣ်သရိာ်တဖျၢၣ် ကတဲာ်ကတီၤဒၣ်ကျိၣ်စ့အါအါဂီၢ်ဂီၢ်ဒီးပှၤမုၣ်သ့ၣ်တဖၣ်ဘှီထီၣ်ဒၣ်သရိာ်ဖးဒိၣ်တဖျၢၣ်လၢသရိာ်အခီၣ်ထံးလၢတၢ်အီလၣ်ဖဲန့ၣ် မုၣ်ကမဲအိၣ်ဝဲဒၣ်တဂၤ, အဝဲမၤတၢ်မနုၤမးတဘၣ် ဖဲပှၤထူးပှၤတီၤတဂၤအံၤဘှီထီၣ်ဒၣ်သရိာ်န့ၣ် တၢ်လၢအမၤဝဲဒၣ်သ့န့ၣ် ကယဲၢ်မ့ၢ်ပှၤဟဲတီၣ်ထီၣ်တၢ်အသ့ၣ်ဧိၤဝၣ်ဧိၤဒီးကလ့ၢ်က ကသ့ၣ်သ့ၣ်တဖၣ် နွါသ့ၣ်တဖၣ်ခဲလၢာ်န့ၣ် တၢ်အဝဲမၤလၢတၢ်ဖီခိၣ်မၤတသ့န့ၣ် ကယဲၢ်မ့ၢ်ကသ့ၣ်ဒီးကယဲၢ်မ့ၢ်ကျီၢ်သ့ၣ်တဖၣ်လၢဟဲယီၢ်တၢ်ဃၢဃၢန့ၣ် အဝဲဒၣ်ဒီအီဝဲဒၣ်ထံ ဒီအီဝဲဒၣ်ထံကိးဒုဒဲး, အဝဲဒၣ်မၤသ့န့ၣ် ကိးမုၢ်နံၤဒဲး တလါ ခံလါ သၢလါ ဒီအီဝဲဒၣ်ကျီၢ်သ့ၣ်တဖၣ် ကသ့ၣ်တဖၣ်ထံ, တုၤတၢ်ဆၢကတီၢ်ဘၣ်ဒီးသထ့တဂၤ ခဲမုၢ်ဆ့ၣ်ကထိလီၤ ဆိုင်းဘုတ် ဒီးကပာ်စီဆှံလီၤ. မနၤခီန့ၣ် မံမီၢ်ဝဲဒၣ် တမ့ၢ်လၢအမံၤဘၣ်, မ့ၢ်လၢမုၣ်ကမဲတဂၤန့ၣ်အမံၤနီၤ. အဝဲဒၣ်ကမၢကမၣ်တမ့ၢ် ပှၤဘှီတၢ်ပှၤခီၣ်လၢာ်စ့ခဲလၢာ်ယၤ, ဒီးယဟ့ၣ်ယဂံၢ်ဘါခဲလၢာ်, ဘၣ်မနုၤအဃိ သရိာ်တဖျၢၣ်အမံၤကဲထီၣ်လၢမုၣ်ကမဲ မ့ၢ်လဲၤလၢသံကွၢ်လၢမုၣ်ကမဲတဂၤဘျီ တဲနမၤတၢ်မနုၤလဲၣ်. တဲဒၣ်ယမၤတၢ်မနုၤကသ့လဲၣ်, အိၣ်ဒၣ်ဆၣ်ဖိကီၢ်ဖိလၢယထံၣ်အီၤတၢ်ဘှံးအသးသ့ၣ်တဖၣ် ယဒိအီထံန့ၣ်လီၤ. မတၤမးတထံၣ်ဘၣ်, ဘၣ်ဆၣ်ကစၢ်ယွၤလၢအကွၢ်လီၤပှၤတဂၤလၢ တမံဒီးတမံခ့ဘၣ်န့ၣ်ထံၣ်, နမၤတၢ်မနုၤလဲၣ်န့ၣ် တနံၤညါအံၤကစၢ်ယွၤထံၣ်, အဃိသတးတနံၤညါအံၤတၢ်လၢပမၤအီၤသ့ၣ်တဖၣ်အံၤ သုတမ့ၢ် တၢ်လၢပှၤကညီထံၣ်မးပမၤအီၤအဂ့ၤကတၢၢ်တဂ့ၤ, လၢကစၢ်ယွၤလၢအထံၣ်တၢ်လၢတၢ်ခူသူၣ်တဂၤအဂီၢ် မ်ပကမၤတၢ်အဂ့ၤကတၢၢ်န့ၣ်တက့ၢ်. လံာ်စီဆှံလၢသိၣ်လိပဝဲသ့ၣ်တဖၣ် ပမ့ၢ်ကွၢ်ဖဲ 1 စီၤပၤအဆၢဒိၣ် 12 ဖဲန့ၣ်, ဖဲန့ၣ်ထံကီၢ်လီၤဖးလံ, ယူဒၤဒီးအံၣ်စရ့လးန့ၣ်လီၤဖးလံ. ဖဲန့ၣ်ပကထံၣ်ဘၣ်ဝဲဒၣ် မ့မ့ၢ်ယူဒၤန့ၣ် စီၤရဃၤဘးပၢအီၤ, မ့မ့ၢ်အံၣ်စရ့လးန့ၣ် ပကထံၣ်ဘၣ်ဝဲဒၣ် စီၤယၤရဘးပၢအီၤန့ၣ်လီၤ. ပကထံၣ်ဘၣ်ဒၣ်စီၤယၤရဘးန့ၣ် အဝဲဒၣ်ထံၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် မ့ၢ်လီၤဖးဘၣ်ဆၣ် မ့မ့ၢ်တၢ်ဘူၣ်တၢ်ဘါအဆၢကတီၢ်န့ၣ် အဝဲဒၣ်န့ၣ်ထီဘိဒီးထီဘိန့ၣ် ထံၣ်ဝဲဒၣ် အဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်က့ၤဝဲဒၣ်ဆူဝ့ၢ်ယရူၤၡလ့ၣ် ဒီးဘူၣ်ထီၣ်ဘါထီၣ်တၢ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်စီၤယၤရဘးန့ၣ် အဝဲဒၣ်တ့ထီၣ်ဝဲဒၣ် ပမ့ၢ်ကွၢ်ဖဲ 12 အဆၢဖိ 27 ဒီးဆူညါန့ၣ် တ့ထီၣ်ဝဲဒၣ် တၢ်လုၢ်လီၢ်သ့ၣ်တဖၣ် လၢအမ့ၢ်ဒၣ်ကျီၢ်အဂီၤသ့ၣ်တဖၣ်, ဒီးပာ်ဝဲလၢဘ့းသ့လးတဒု, ဒီးပာ်ဝဲတၢ်ဂီၤသ့ၣ်တဖၣ်အံၤ, ဒီးတဲဝဲဒၣ်ပှၤဂီၢ်မုၢ်သ့ၣ်တဖၣ်ဒ်လဲၣ်, သုက့ၤဘါယွၤလၢအံၣ်စရ့လးန့ၣ် အါတလၢနၤဧၢ, အနီၢ်န့ၣ်ပျံၤတၢ်, ဘၣ်ယဲထဲပှၤကက့ၤလၢဘၣ်ခီခဲလၢာ်အဃိသတး, အဝဲဒၣ်တဲသုက့ၤဘါယွၤန့ၣ် အါတလၢလံ, ပှၤလၢအဆှၢသုလၢ အဲၤကူပတူးတုၤလၢ ကီၢ်တၢ်စံးပာ်န့ၣ် သုကစၢ်ယွၤအိၣ်ဖဲအံၤခံဂၤ ယပာ်န့ၢ်သု, ဒီးအဝဲဒၣ်ဃုထၢတၢ်ဒ်လဲၣ် ပမ့ၢ်ကွၢ်ဒၣ်, ဒီးစီၤယၤရဘးဃုထၢထီၣ်ဝဲဒၣ် ပှၤလုၢ်တၢ်အဒိၣ်လၢတမ့ၢ်ပှၤလ့ၤဝံအစၢၤအသွဲၣ်လီၤ. အခီပညီန့ၣ် ဃုထၢထီၣ်ဒၣ်ဝံလၢစီၤပၤသဘီကးဝဲဒၣ်သ့ၣ်တဖၣ်, ဒီးမၤတၢ်လုၢ်လီၢ်အံၤအဃိန့ၣ် ယွၤအသးဘၣ်အၢ, ဒီးကစၢ်ယွၤအသးထီၣ်ဘၣ်လၢအလိၤန့ၣ်လီၤ. တနံၤညါအံၤ တၢ်လၢအဝဲမၤဝဲလၢတၢ်ဘူၣ်တၢ်ဘါအံၤ ဆှၢကမၣ်ဒၣ်လဲာ်ပှၤအံၣ်စရ့လးဖိသ့ၣ်တဖၣ်, အဃိတနံၤညါအံၤတၢ်လၢပမၤ တမ့ၢ်ထဲပတဂၤလီၤကမၣ်ဘၣ်, တမ့ၢ်ထဲပတဂၤကျဲကမၣ်ဘၣ်, ပှၤဂီၢ်မုၢ်ဒီတဖု ပိာ်ကမၣ်ဝဲဒၣ်အခံဒီး အဝဲဒၣ်မၤန့ၢ်ဝဲဒၣ်တၢ်ဘူၣ်တၢ်ဘါ, ဖဲဃိးလါတလါန့ၣ် အဝဲဒၣ်မၤန့ၢ်တၢ်ဘူၣ်တၢ်ဘါဖးဒိၣ် လုၢ်ထီၣ်တၢ်ဒီးဂီၤဖံးသ့ၣ်တဖၣ်န့ၣ်လီၤ. ဘၣ်ဆၣ်အအံၤတမ့ၢ်ကစၢ်ယွၤပာ်လီၤဘၣ်. မ့ၢ်ဒၣ်အဝဲဒၣ်မၤဒ်သိးအထံကီၢ်, ဒီးအဝဲဒၣ်အလီၢ်ဆ့ၣ်နီၤကအိၣ်ကျၢၤအဂီၢ်န့ၣ်လီၤ. အဃိတနံၤညါအံၤ မ့မ့ၢ်လၢနလၤကပီၤ, မ့မ့ၢ်လၢနလီၢ်ဆ့ၣ်နီၤဒ်န့ၣ် တယံာ်ဘၣ်. ဘၣ်ဆၣ်မ့မ့ၢ်တၢ်ဟဲလၢကစၢ်ယွၤန့ၣ် မ့ၢ်တၢ်တခါလၢဒုးဂၢၢ်ဒုးကျၢၤနၤလီၤ. ပှၤသးဝံၣ်တၢ်မံၤဟူသၣ်ဖျါဘၣ်ဒ့ၣ်န့ၣ် နဖးဘၣ် interview န့ၣ်သ့သဘီကၢ် ဖဲပှၤ interview ကိးပှၤဒ့ၣ် ဒ်သိးနမံၤကဟူဝဲဒၣ်လၢ ကီၢ်ပယီၤဒီတဘ့ၣ် ဒီးပှၤကိးဂၤဒဲးသ့ၣ်ညါနၤန့ၣ် မ့ၢ်နမၤကီဒ်လဲၣ်. အဝဲဒၣ်တဲဒၣ်တၢ်ကတိၤယိယိ, ကျွန်တော်ကြိုးစားတာမဟုတ်ပါဘူး, ကျွန်တော်ကိုးစားတာပါ. စီၤတနံၤညါအံၤ အဝဲဒၣ်မ့မ့ၢ်ပှၤတဂၤလၢကျဲးစၢးလၢအလီၢ်ကန့ၢ်ဝဲဒၣ်န့ၣ် ဘၣ်သ့ၣ်ကမ့ၢ်တဘျးလီၤ. ဘၣ်ဆၣ်ခီဖျိလၢအဝဲဒၣ်လဲၤတၢ်လၢတၢ်နာ်န့ၣ်အးလီၤကစၢ်ယွၤအဃိန့ၣ်လီၤ. ယသ့ၣ်နီၣ်ဒ်ပပုၢ်ဒ့ခွါ လါထီၣ်ဝါအဝဲဒၣ်အုၣ်သးစ့ၢ်ကီး, ဒ်သိးနကမၤန့ၢ်ဘိးအါအါအဂီၢ်န့ၣ် နမၤဒ်လဲၣ်. တဲဒၣ်ယဃ့လၢကစၢ်ယွၤမၢပှၤဂီၢ်မုၢ်သ့ၣ်တဖၣ်ဟ့ၣ်ဘိးအါအါ. တနံၤညါအံၤ တၢ်အခိၣ်သ့ၣ်န့ၣ်မ့ၢ်ဒၣ်ယွၤလီၤ. အဃိတၢ်မၤလၢနမၤအီၤခဲလၢာ်န့ၣ် ယွၤထံၣ်လံဧါ. ကစၢ်ယွၤမ့ၢ်ထံၣ်ဒ်တနံၤညါအံၤ နတၢ်မၤသ့ၣ်တဖၣ် လံာ်စီဆှံတဲ တလ့ၣ်နမၤတၢ်တဖၣ်လၢကစၢ်ယွၤအလိၤတက့ၢ်, ဒီးကဒုးကဲထီၣ်လိၣ်ထီၣ်နၤန့ၣ်လီၤ. တနံၤညါအံၤ ပကမၤတၢ်ကိးဂၤဒဲးလီၤ. တနံၤညါအံၤ မ်ပကမၤအီၤလၢတၢ်စိာ်ဝဲဒၣ် ကစၢ်ယ့ၣ်ၡူးခရံာ်အမံၤလၢတၢ်မၤနၢၤအဂီၢ်န့ၣ်တက့ၢ်. သၢခါတခါ ဒီးအကတၢၢ်တခါန့ၣ် မ့ၢ်ဒၣ်စိာ်ယ့ၣ်ၡူးအမံၤတုၤတၢ်သါလၢခံကတၢၢ်, အရ့ဒိၣ်ကတၢၢ်လီၤ. အဃိပပာ်လၢခံန့ၣ် စိာ်ယ့ၣ်ၡူးအမံၤတုၤလၢတၢ်သါလၢခံကတၢၢ်. ပမ့ၢ်ကွၢ်ဝဲဒၣ်လံာ်မၤတၢ်အဆၢဒိၣ် 7 ပသ့ၣ်ညါလီၤ. စီၤစတ့ဖၣ် 7 အဆၢဖိ 59 ဒီး 60 န့ၣ် ပကထံၣ်ဘၣ်ဝဲဒၣ်ဖဲအံၤ စီၤစတ့ဖၣ်အတၢ်စံးတၢ်ကတိၤဖိ လၢအဝဲဒၣ်ပှၤကွံာ်အီၤလၢလၢၢ် ယဆိကမိၣ်ယမၤတၢ်သးခုကစီၣ်အခဲအံၤ ပှၤမ့ၢ်ကွံာ်ယၤလၢလၢၢ်ဒ်ယတူၢ်ဘါကပှဲၤဧါ. ဘၣ်ဆၣ်တနံၤအံၤ ပကိၢ်အလီၢ်တအိၣ်ဘၣ်. ကစၢ်ယွၤတဲဒၣ်တၢ်မနုၤလဲၣ်, ဖဲသုတုၤလၢ ရူဧိၤတ့ဧိၤအမဲာ်ညါန့ၣ် ကစၢ်ယွၤကဟ့ၣ်နၤတၢ်လၢနကဘၣ်တဲ ဒီးတၢ်ဂံၢ်တၢ်ဘါကစၢ်ယွၤကဟ့ၣ်ပှၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် လၢပမၤတၢ်သးခုကစီၣ်သ့ၣ်တဖၣ်အံၤ တၢ်ကွၢ်ဆၢၣ်မဲာ်ကအိၣ်, ပဝဲပှၤပတီၢ်မုၢ်သ့ၣ်တဖၣ် တၢ်ကွၢ်ဆၢၣ်မဲာ်ကအိၣ်, ဘၣ်ဆၣ်တနံၤညါအံၤ တုၤလၢတၢ်သါလၢခံကတၢၢ် ယွၤဘၣ်သးလၢနကသးတီဒီးအီၤန့ၣ်လီၤ. ပကထံၣ်ဘၣ်ဒၣ်ဖဲလံာ်မၤတၢ် 7 အဆၢဖိ 50, ပကထံၣ်ဘၣ်ဖဲ 59 န့ၣ်တဲလဲၣ်, ဒီးအဝဲသ့ၣ်ကွံာ်စီၤစတ့ဖၣ်လၢလၢၢ် ဖဲအဘါထုကဖၣ်တၢ်ဒီးစံးဝဲဒၣ်, ယ့ၣ်ၡူးကစၢ်ဧၢ, တူၢ်လိာ်ယသးတက့ၢ်. ဒီးအဝဲဒၣ်န့ၣ်ချံးလီၤအခီၣ်, ဒီးကိးပသူထီၣ်လၢအကလုၢ်ဖးဒိၣ်, ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ. စံးဝဲဒ်န့ၣ်ဒီး မံသပ့ၤဝဲလီၤ. ဘါထုကဖၣ်လၢတၢ်သးတီ, ဖဲပှၤကွံာ်အီၤလၢလၢၢ်တဘီဘၣ်တဘီ, အဝဲဒၣ်ဘါထုကဖၣ်လၢကစၢ်ဧၢ, ယဟ့ၣ်ယသးလၢနၤလံ. ပှၤလၢအကွံာ်ယၤသ့ၣ်တဖၣ်အံၤ, မ်နသုတပာ်ဒ့ၣ်ပာ်ကမၣ်အီၤလံ, အဂ့ၢ်ဒ်လဲၣ်, တသ့ၣ်ညါဝဲအဃိန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပတၢ်လၢသစ္စာဖောက်န့ၣ် မတၤမးတကြိုက်, သစ္စာဖောက်န့ၣ် မတၤမးတကြိုက်, ဘၣ်ဆၣ်တနံၤညါအံၤ ပဝဲလၢအလဲၤတ့ၢ်တၢ်ဒီးကစၢ်ယွၤသ့ၣ်တဖၣ်အံၤ, မ့ၢ်ဒ်စီၤပ့းတရူးအသိး, မ့ၢ်ပသမၢဘၣ်ကစၢ်ယွၤကအိၣ်, ဒ်စီၤယူဒၤအသိး ပဆါကွံာ်ဘၣ်ကစၢ်ယွၤကအိၣ်, ဘၣ်ဆၣ်တနံၤညါအံၤ တၢ်အဆၢကတီၢ်လၢပဃၣ်သရံးက့ၤပသး, ဒီးလဲၤက့ၤတၢ်ဒီးအီၤန့ၣ်, မ့ၢ်တၢ်တခါလၢအရ့ဒိၣ်မး. သရၣ်ဒိၣ်ဖိလ့ၣ်ခး အဝဲဒၣ်ဖဲပှၤကဒွဲၣ်အီၤလၢမ့ၣ်အူခါန့ၣ် ပှၤတဲအီၤသရၣ်ဧၢ နသးလဲၤပှၢ်လံ. အဃိသတးန့ၣ် တဲလီၤတဘီလီၤ, လၢယညိကွံာ်ယ့ၣ်ၡူးလံ, ကစၢ်ယ့ၣ်ၡူးခရံာ်န့ၣ် ယညိကွံာ်အီၤလံ. ပှၤတဲအီၤတဲလီၤအန့ၣ်တဘီလီၤ, ကန့ၣ်က့ၤစးအဝးဝး ပကမၤန့ၢ်နၤ. သရၣ်ဖိလ့ၣ်ခးတဲ, ယတၢ်အိၣ်မူတစိၤ, ယွၤတမၤမဲာ်ဆှးဖှံယၤနီတဘျီဘၣ်. ကစၢ်ယွၤလၢယမၤတၢ်တဂၤတမၤမဲာ်ဆှးနီတဘျီအဃိ, ယတၢ်သးလၢခံကတၢၢ်အထံး, ယတမ့ၢ်ပှၤလၢအကညိကွံာ်အီၤဘၣ်, ဒီးပှၤဒွဲၣ်ကွံာ်အီၤလၢမ့ၣ်အူန့ၣ်လီၤ. အဃိသတးန့ၣ်, တနံၤညါအံၤ ပဝဲပခရံာ်ဖိသ့ၣ်တဖၣ် ပကဘၣ်ပာ်သူၣ်ပာ်သး, တၢ်လၢခရံာ်တၢ်အိၣ်ဖှိၣ်န့ၣ် မ့ၢ်ခရံာ်သူၣ်လီၤ မးသဲ 16, ပမ့ၢ်ကွၢ်ဝဲဒၣ်ဖျါဝဲဒၣ် 18 ဖဲန့ၣ်, လၢပကမၤသကိးတၢ်အဂီၢ်န့ၣ်လီၤ. ဘၣ်ဆၣ်တနံၤအံၤခရံာ်ဖိကဒဲကဒဲတတဲလိာ်သး, တနံၤညါအံၤခရံာ်ဖိကဒဲကဒဲတမၤသကိးတၢ်, အဃိန့ၣ် ကစၢ်ယွၤလၢအပာ်လီၤခရံာ်တၢ်အိၣ်ဖှိၣ်အံၤလၢဒိလီၤဝဲဒၣ်လၢတလးမူးပိာ်မုၣ်န့ၣ်, တနံၤညါအံၤ ပကထံၣ်ဘၣ်လၢလီၤဖး ဒီးတၢ်လီၤဆံးလီၤစှၤသ့ၣ်တဖၣ်မၤသး, တနံၤအံၤသ့ၣ်ညါ ကစၢ်ယွၤပာ်လီၤနၤလၢကီၢ်ပယီၤအံၤ မ့ၢ်လၢ ခရံာ်တၢ်အိၣ်ဖှိၣ်လၢ တၢ်လၢ်တဒ်သိးသ့ၣ်တဖၣ်ကမၤသကိးတၢ်လီၤ. အဃိန့ၣ် ကစၢ်ယွၤပာ်လီၤနၤလၢတၢ်လီၢ်ကိးတီၤဒဲး တမ့ၢ်နကသူၣ်ထီၣ်နတၢ်အိၣ်ဖှိၣ်ဘၣ်. တၢ်လၢတၢ်အိၣ်ဖှိၣ်န့ၣ် ဘၣ်ဃးဒီးခရံာ်န့ၣ်လီၤ. လၢပကမၤသကိးတၢ် လၢတၢ်သးတဖျၢၣ်ဃီ လၢတၢ်သးတီန့ၣ်လီၤ. အဃိသတးန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလီၤ. သ့ၣ်နီၣ်ဘိယ့ၣ်ၡူးတၢ်ကတိၤ လၢတဲလဲၣ်, တဲဝဲဒၣ်မုၢ်မဆါတနံၤ တၢ်အိၣ်ဖှိၣ်ဖိသ့ၣ်တဖၣ် ဆိကမိၣ်ဝဲဒၣ်တၢ်အိၣ်ဖှိၣ်လၢတံၤတူၢ်ပူၤဧါတဘၣ်, မ့ၢ်တတဲာ်ဒီးပှၤကညီတဂၤဃ့အမံၤ, လဲၤပျီတၢ်အိၣ်ဖှိၣ်သီတတီၤ အိၣ်လၢန့ၣ်ဒီးအဆံးမံတပ့ၤ ဃ့အမံၤ ဟဲက့ၤပာ်လံ, ဒ်သိးလီၤတံၤတူၢ်နုာ်လီၤဟးထီၣ်နံၤလီၤဟးထီၣ်, စရီတဘျီဘျီပဝဲသ့ၣ်တဖၣ် ပဘၣ်ဆိကမိၣ် လၢတၢ်အိၣ်ဖှိၣ်ပူၤ ပှၤကိးဂၤဒဲးတမ့ၢ်ကတဲာ်ဘၣ်န့ၣ် နီၢ်တၢ်နမါတဒ်သိး နခါယူၤဆဲတဒ်သိး တၢ်အီၣ်တဒ်သိးန့ၣ် ဘၣ်သ့ၣ်သ့ၣ် နတတဲာ်လီၤနသးဘၣ်. ဘၣ်ဆၣ်လၢတၢ်သ့ၣ်တဖၣ်အံၤအဃိန့ၣ် တမ့ၢ်လၢပကလီၤဖးဒီးပကဟံးန့ၢ်ပမံၤဘၣ်. မ့ၢ်တခီတၢ်သ့ၣ်တဖၣ်အံၤ တၢ်လီၤဆီသ့ၣ်တဖၣ်အံၤအဖီခိၣ်န့ၣ် ပကမၤသကိးတၢ်ဒ်လဲၣ်. နမ့ၢ်ဆီၣ်လီၤနသးဒီးမၤသကိးတၢ်ဒ်န့ၣ် ပှၤလၢနတတဲာ်စ့ၢ်အကၠီတိာ်လၢအဘူး. အဂ့ၢ်ဒ်လဲၣ် တနံၤညါအံၤ လၢပသးစၢ်ဒံးတစဲးခါဒ် ပပာ်ထီၣ်ထီပသးအဃိန့ၣ် ပကွၢ်လီၤပသး သးစၢ်ကဒဲကဒဲတလိၤအိၣ်. ဘၣ်ဆၣ်မ့မ့ၢ်အခဲအံၤဒ်မ့ၢ် ယဆိကမိၣ် တၢ်သ့ၣ်တဖၣ်န့ၣ်ခဲလၢာ် ခီဖျိလၢခရံာ်အဃိန့ၣ် ပတြူာ်ကွံာ်အီၤခဲလၢာ်သ့ ပှၤကိးဂၤဒဲးပကွၢ်အီၤလိၤ, ပှၤကိးဂၤဒဲးပကွၢ်အီၤမုာ်, ပှၤကိးဂၤဒဲးအဂီၢ် မ့ၢ်ပှၤသ့ၣ်တဖၣ်လၢကစၢ်ယွၤအစုတၢ်ဘၣ်တ့န့ၣ် ပထံၣ်အီၤဒီးမုာ်ဘၣ်ပှၤ လၢပမၤသကိးဘၣ်တၢ်အံၤ မ့ၢ်တၢ်တခါ လၢပမၤသကိးတၢ်န့ၣ်လီၤ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် ဘၣ်ဃးဒီးတၢ်စိာ်ထီစိာ်လီၤန့ၣ်, တနံၤညါအံၤ တၢ်ကီတၢ်ခဲထဲအံၤတၢ်မၤန့ၣ်, ပှၤတနီၤနီၤဆှၢဝဲဒၣ်ညၣ်အုၣ်တုၤလၢအမဲရကၤ, ဆှၢဝဲဒၣ်လီသ့ၣ်ယွဲၢ်တုၤလၢအမဲရကၤ ဃုဝဲဒၣ်ကျဲ လၢပှၤစိာ်န့ၢ်အဝဲသ့ၣ်အတၢ်ပီးတၢ်လီသ့ၣ်တဖၣ်န့ၣ်လီၤ. ယသ့ၣ်နီၣ်ထီၣ်က့ၤအညါတဂၤ, အဖိမုၣ်လဲၤအိၣ်လၢအီစထြ့လယါန့ၣ်, တဲဝဲဒၣ်ဖဲန့ၣ်အခါအဝဲအိၣ်လၢဒဲကဝီၤန့ၣ် တဲဝဲဒၣ်, ဖိမုၣ်ဧၢ, တၢ်မနုၤလိၣ်ဒီးသုလဲၣ်. အမိၢ်သံကွၢ်လီၤအ phone ဘျီ တဲအမိၢ်ဧၢ, ဖဲတုၤသီသီဒီး တၢ်လၢပလိၣ်ဘၣ်အီၤတခါဒ်မ့ၢ်ဒၣ်ဆဲးတိၢ်လီၤ. လၢအီစထြ့လယါန့ၣ် ဖဲန့ၣ်အခါဆဲးတိၢ်အိၣ်န့ၣ် အဝဲသ့ၣ်တသ့ၣ်ညါဃီဘၣ်. ဒီးတမ့ၢ်လၢလဲၤတုၤသီသီစ့ၢ်ဒီး အမိၢ်န့ၣ် တဲဒၣ်ယကဟဲဟးအိၣ်သကိးသု ဖၠးဝဲဒၣ်လဲၤမၤခဲလၢာ်ခဲဆ့ဝံၤ ဒီးအမိၢ်အတၢ်ဟဲအံၤန့ၣ် တဲဝဲဒၣ် ဟဲစိာ်ဝဲဒၣ်ထဲ luggage ဖိတဖျၢၣ် ဒီးဝံဃာ် sling bag တဖျၢၣ်လီၤ. ဖဲအမိၢ်လဲၤတုၤဝဲဒၣ်လၢအဝဲသ့ၣ်ဟံၣ်မဲာ်ညါ လၢကနုာ်လီၤဝဲဒၣ်တြဲၤန့ၣ် အ sling bag အပျံၤထီၣ်တဲာ်န့ၣ်, sling bag အပျံၤထီၣ်တဲာ်ဘျီ လၢ sling bag လီၤတဲာ်လၢ အန့ၣ်ဃီတီၢ်ကိးအမဲာ်ညါန့ၣ် အသီၣ်ညါကျိကနၣ်ဒီး ကွၢ်ဝဲဒၣ်တၢ်မနုၤဟဲဖျိးထီၣ်န့ၣ် မ့ၢ်လၢဆဲးတိၢ်တဖျၢၣ်ဟဲဖျိးထီၣ်လၢ sling bag အပူၤ. တၢ်အံၤမ့ၢ် တၢ်လၢအီစထြ့လယါန့ၣ် ပှၤစံးပသ့တၢ်န့ၣ် စံးတၢ်မၤစံးမနုၤညါ ယသ့ၣ်နီၣ်ထီၣ်ဒ်ပဝဲပသကိးလုၢ်အပလဲၤအခါန့ၣ် သရၣ် Jackson န့ၣ် အဝဲဒၣ်ပှၤတဲအီၤ ဖဲန့ၣ်အခါန့ၣ် အဝဲဒၣ် ဒီးပပာ်ဂံၢ်ပာ်ဘါအီၤ, ဒီးပဝဲဒ်ပှၤတဲပှၤစံးဒၣ် no ခဲလၢာ်ဒီး ပမၤလီၤ no ခဲလၢာ်, အဝဲန့ၣ်အ no အကျါန့ၣ် လဲၤပာ်ကဒီးလၢလဲၤဆ့ကမၤဝဲဒၣ်လၢ ပှၤလၢအစိာ်ဝဲဒၣ် dollar 100 တကလးဆူအဖီခိၣ်န့ၣ် ဆ့ဘျီ အဝဲလဲၤဆ့ဘၣ်လၢ yes ဘျီန့ၣ် ပှၤကိးတ့ၢ်ပှၤဒီတဒါ အဘျီသုဂၤတမ့ၢ်ဘၣ် သုကိးတ့ၢ်ပှၤဘၣ်မနုၤလဲၣ် တဲသုပှၤအကျါန့ၣ် အတိၢ်တကလးဘျဲၣ်ပာ်တဂၤ ကဘၣ် declare သး ဘျီယတဲအီၤ တဘၣ်သုတဲလၢတကလးဂ့ၤတပီၢ်ဒီးတအိၣ်ဘၣ် အဃိသတးတဲမ့ၢ် တဲကမ့ၢ်ဆ့ကမၤဝဲလီၤ. အဃိန့ၣ်ပှၤစံးတၢ်အါထီၣ်န့ၣ်ညါ ဘၣ်ဆၣ်မိၢ်တဂၤအံၤ လၢတၢ်အဲၣ်ဘၣ်အဖိ ဆဲးတိၢ် ပျၢၢ်ဝံၤလၢ sling bag အပူၤ တုၤလၢလဲၤတုၤအ sling bag အပျံၤထီၣ်တဲာ် စိာ်ဝဲဒၣ်အတုၤ ခီဖျိလၢမိၢ်တၢ်အဲၣ် ဒီးစိာ်ဝဲဒၣ်ဆဲးတိၢ်အံၤမ့ၢ်တုၤန့ၣ် တနံၤညါအံၤ စီၤမိၤၡ့ ဖဲလံာ်ခံမိၤၡ့ အဆၢဒိၣ် 34 ဆၢဖိ 29 န့ၣ်, လံာ်ခံမိၤၡ့အဆၢဒိၣ် 34 ဆၢဖိ 29 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ဒီးစီၤမိၤၡ့ဟဲက့ၤစိာ်လီၤဝဲဒၣ်တၢ်မၤလိာ်အဘီ 10 လၢကစၢၢ်လိၤ ဒီးအဝဲဒၣ်စိာ်ဝဲဒၣ်ယွၤအတၢ်မၤလိာ်အဃိန့ၣ် ပှၤဂီၢ်မုၢ်သ့ၣ်တဖၣ်ကွၢ်အီၤတဘူၣ်ဘၣ်. မ့ၢ်လၢအမဲာ်ကပြုၢ်ကပြီၤအဃိလီၤ. ဖဲန့ၣ်ယမၤန့ၢ်တၢ်ဂံၢ်တၢ်ဘါတခါ ပသးဝံၣ်ကၢ်တၢ်သးဝံၣ်လၢ စိာ်ယ့ၣ်ၡူးအမံၤလၢသုသိၣ်, စိာ်ယ့ၣ်ၡူးအမံၤလၢသုသိၣ်. စီၤမိၤၡ့စိာ်ဒီးတၢ်မၤလိာ်ဖိတခီန့ၣ် အမဲာ်မံကပီၤဒ်ဒီးပှၤဂီၢ်မုၢ်ကွၢ်မံတဘူၣ်န့ၣ် တနံၤညါအံၤပဝဲသ့ၣ်တဖၣ် လံာ်မၤတၢ်ဆၢဒိၣ် 4 ဆၢဖိ 12 လံာ်စီဆှံ လၢအသိၣ်လိပဝဲသ့ၣ်တဖၣ် ဘၣ်ဃးဒီးကစၢ်ယွၤအကလုၢ်ကထါလၢယ့ၣ်ၡူးအမံၤ လၢပစိာ်အီၤအံၤန့ၣ် လံာ်မၤတၢ်ဆၢဒိၣ် 4 ဖဲ 19 ဖဲန့ၣ် ပကထံၣ်ဘၣ် 12 ဖဲန့ၣ် ဒီးတၢ်အုၣ်က့ၤခီၣ်က့ၤပှၤလၢအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံၤအဂုၤအဂၤလၢပှၤကညီအကျါလၢမူခိၣ်အဖီလာ်, တၢ်တဟ့ၣ်ဘၣ်ဝဲဘၣ် ပဘၣ်တုၤလၢတၢ်အုၣ်က့ၤခီၣ်က့ၤလၢအပူၤနီတဂၤဘၣ်, မံယ့ၣ်ၡူး. တနံၤညါအံၤလၢမူခိၣ်အဖီလာ်မ့ၢ်ဟီၣ်ခိၣ်ဖီလာ်အံၤ မံလၢတၢ်နာ်သ့ၣ်ညါ, မံလၢပဝဲသ့ၣ်တဖၣ် ပှ့ၤက့ၤပဝဲသ့ၣ်တဖၣ် မံၤတခါအံၤ နမ့ၢ်စိာ်အီၤန့ၣ် တနံၤညါအံၤ မ့ၢ်တၢ်တခါ လၢကဟ့ၣ်နၤ တၢ်အၢၣ်လီၤအီလီၤ. ပမ့ၢ်ကွၢ်ထါစံးထီၣ် 48 ဆၢဖိ 13 န့ၣ် စံးဝဲဒၣ်ဒ်လဲၣ်, ယဲဒၣ်ယမ့ၢ်ယွၤလီၤ, ယမ့ၢ်အစိၤစိၤဃၣ်ဃၣ်လီၤ, ယကဆှၢသုတုၤလၢသုသံန့ၣ်လီၤ. န့ၣ်ထါစံးထီၣ်ပတြၢၤ 48 အဆၢဖိ 13 တဲဝဲဒၣ်န့ၣ်လီၤ. အဃိသတးတနံၤညါအံၤ နတၢ်သါလၢခံကတၢၢ်ဘၣ်ဃးဒီးစ့ၢ်ကီးယွၤန့ၣ်လီၤ. တုၤတၢ်သါလၢခံကတၢၢ် ပကမ့ၢ်ပှၤလၢအမၤဘၣ်ထွဲသးဒီးယွၤ လၢပတၢ်အိၣ်မူတစိၤ, မူတ့ၢ်စးထီၣ်ဒီးယွၤ, မူတ့ၢ်လဲၤတၢ်ဒီးယွၤတကးဒံးဘၣ်, မူသးတီဒီးနကစၢ်တုၤလၢတၢ်သါလၢခံကတၢၢ်ခီဖျိတၢ်စိာ်အမံၤန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ မံၤအဂုၤအဂၤ လၢကစၢ်ယွၤဟ့ၣ်လီၤပှၤန့ၣ် တအိၣ်နီတခါဘၣ်ထဲယ့ၣ်ၡူးအမံၤန့ၣ်လီၤ. အဃိန့ၣ် တနံၤညါအံၤ စိာ်ယ့ၣ်ၡူးအမံၤ လၢသုသိၣ် လၢပတၢ်မၤကွၢ်ကတီၢ်, စိာ်ယ့ၣ်ၡူးအမံၤ လၢသုသိၣ် ကဘၣ်ဃးဒီးသုတဘၣ်ဃးဒီးယၤ, စိာ်ယ့ၣ်ၡူးအမံၤလၢပသိၣ် လၢတၢ်ဖံးတၢ်မၤအကတီၢ်, စိာ်ယ့ၣ်ၡူးအမံၤလၢပသိၣ် လၢတၢ်သါလၢခံကတၢၢ်, အဂ့ၢ်ဒ်လဲၣ်, မံၤယ့ၣ်ၡူး မ့ၢ်မံၤတဖျၢၣ် လၢခဲအံၤမ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, မ့ၢ်ပှၤလၢအမ့ၢ်တၢ်အုၣ်က့ၤခီၣ်က့ၤ သးတၢ်အုၣ်ကီၤ, ဒီးမ့ၢ်ပှၤလၢအပှ့ၤက့ၤနၤ လၢတၢ်ခဲလၢာ်အဃိ, လၢနကလဲၤတၢ်ဒီးအီၤန့ၣ်လီၤ. န့ၣ်တနံၤညါအံၤ မ့ၢ်ကစၢ်ယွၤအကလုၢ်ကထါ လၢအကတိၤတၢ်ဒီးပှၤလိၤလိၤ, တနံၤညါအံၤနစိာ်တၢ်မနုၤလဲၣ်, နစိာ် phone ဧါ မ့ၢ်မး, တနံၤညါအံၤနစိာ်တၢ်မနုၤလဲၣ်, bank account မ့ၢ်မး, တနံၤညါအံၤနစိာ်တၢ်မနုၤလဲၣ်, လံာ်ပတံသ့ၣ်တဖၣ်မ့ၢ်မး, ဘၣ်ဆၣ်တနံၤညါအံၤ သးပ့ၤနီၣ်စိၤလၢနသးသမူအီၤ ယ့ၣ်ၡူး လၢအမ့ၢ်ဒၣ်မူခိၣ်တြဲၤတၢ်အိးထီၣ် ဒီးဟီၣ်ခိၣ်အတၢ်ထူၣ်ဖျဲးန့ၣ်တဂ့ၤ. ကမ့ၢ်ပှၤတဂၤလၢစိာ်နၤ ဖဲနစိာ်အီၤလၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤပဝဲကိးဒံးနီၢ်ဂၤဒဲး ခီဖျိလၢပစိာ်ကစၢ်အမံၤလၢပသိးကိးဂၤဒဲးန့ၣ်တက့ၢ်. တၢ်ဘျုး.